တခါကဲ မိၢ်သၣ် မိၢ်သၣ် မိၢ်သၣ်နီၤ, လၢဖိသၣ်ခီပိာ်ဆူမး မိၢ်သၣ် လၢသွံသွံ ပကလဲၤဝဲဒီးခမုၢ်ဆ့ၣ် သွံ ဒ်သၣ် ဒ်သၣ်ဝဲ ဒ်သၣ်ဝဲ နခါထီၣ်ဆါသ့ဘၣ် အူ နံၤတၢ်အံၤ နံၤတၢ်အံၤ ထံတၢၢ်နီၤ ထံတၢၢ်အိၣ်နီၤ တၢၢ်ကၢ်နီၤလီၤ တခါနကဲ န့ၣ်လီၤ. ယဝဲဒၣ် အကဲဝဲဒၣ်မ့ၢ် သိဒၢ သိဒၢမ့ၢ် သိဒၢန့ၣ် တခါကဲဝဲဒၣ်မ့ၢ် တခါကဲဝဲဒၣ်မ့ၢ် န့ၣ်ဒၣ် ပိာ် ပိာ် ပိာ်နီဒူၣ်န့ၣ် ပှၤကိးမဒူၣ်လဲၣ် အိၣ်ယံၤဧါ ထံကီၢ်ဒိပှဲၤလံမး အမ့ၢ်ကလးလံမး ကနၣ်လဲၣ် တၢ်မ့ၢ်ကဲမ့ၢ်လၢာ်လဲၣ် သ့ၣ်ညါဘၣ် ဒၣ်မ့ၢ်အိၣ် န့ၣ် တခါ အကဲမိၢ်ကျိ မိၢ်ကျိ မိၢ်ကျိဒ် ကုပိၢ် ကုပိၢ် န့ၣ်ကဲကုပိၢ်မး ကုပိၢ် ခါန့ၣ်ကိးဝဲမတၤလဲၣ်တၢ်အံၤ ကိးတဘၣ်အံၤ တၢ်အံၤ အဝဲန့ၣ်မ့ၢ် ကိးတဘၣ်ဘၣ် ပဲပျိနီၤ ပဲပျိ လၢဆှါချီၣ်ဆှါမတၤ ဒီဒူၣ်အံၤ ပိာ် ပိာ် တၢ်မ့ၢ်ပိာ်တၢ် မ့ၢ်ပိာ် မ့ၢ်ပိာ်မးသ့ၣ်ညါဘၣ် ချီၣ်ထူပူၤလီၤ ချီၣ်ထူပူၤ အဝဲဒ်မူလၢပျၢ်စ့စ့လီၤဝဲဒ်